တနံၤညါဒီးကဲဝဲဒၣ်မုၢ်ဒဲးနံၤနီၤ, အဝဲဒၣ် Sunday, တနံၤညါကဲမုၢ်ဘူၣ်နံၤဝဲ, ကဲမုၢ်ဘူၣ်နံၤဝဲဒၣ်, အဝဲဒၣ် Saturday, အိၣ်လၢအမဲရကၤအံၤ ပှၤတၢ်မၤမ့ၢ်တဝၤလီၤဒီး Saturday Sunday ခံနံၤ ဘၣ်ဒၣ်ခံနံၤလၢာ်လီၤ, မုၢ်ဒဲး မုၢ်ဒဲးဒီး မုၢ်ဘူၣ် မုၢ်ဘူၣ်ဒီးမုၢ်ဒဲးလီၤဝဲ, ဖိၣ်ကထၢသးမးမး, အဝဲဒၣ် လၢလါကဲဝဲဒၣ်လါ March 28 သီမး အဝဲန့ၣ် ဖဲမဟါန့ၣ် ကတဲပၠးသုတၢတထံၣ်န့ၣ် ဘၣ်ဃးလၢကီၢ်ပယီၤမးနီၤ, ကီၢ်ပယီၤဒီး ပယီၤသုးမုၢ်ဒိၣ်မၤဝဲဒၣ် သုးမုၢ်ဒိၣ်မုၢ်နံၤ, ပယီၤသုးမုၢ်ဒိၣ်မုၢ်နံၤန့ၣ် ပှဲၤထီၣ်ဝဲ 81 နံၣ်, 81 နံၣ်ဒီးမၤဝဲဒၣ်ဒီးဖဲန့ၣ်ဒီး အဝဲဒၣ်မ့ၢ်အီၤလဲၤ, အဝဲမ့ၢ်အီၤလဲၤဒီးကဲဝဲသုးခိၣ်ကျၢၢ်ဒီးအဝဲကတိၤလီၤတၢ်ဖဲန့ၣ်မးနီၤ, ဒီး အဝဲန့ၣ်ဒီးပှၤအါဂၤဒုးဒွးဝဲဒၣ်လၢမ့ၢ်အီၤလဲၤဒီး ကဝဲကတိၤလီၤတၢ် ကကဲဝဲလီၢ်ခံကတၢၢ်တဘျီလီၤမး မ့ၢ်လဲၣ်, အဝဲကအိၣ်ဘှံးလၢသုးခိၣ်ကျၢၢ်လီၤအဃိန့ၣ်ဒီး သုးခိၣ်ကျၢၢ်လၢအဂၤဒီးကထီၣ်က့ၤလီၤမးနီၤ, အဝဲကတိၤလီၤတၢ်ဒီးပထံၣ်ဖဲ ဒီးပယီၤသုးသ့ၣ်တဖၣ်န့ၣ် မၤဝဲဒၣ် လီၤဝဲဒၣ် parade မးနီၤ ခီမီန့ၣ် လီၤဝဲဒၣ် parade ဒီးမၤလၤကပီၤစ့ၢ်ဝဲပယီၤသုးမုၢ် ပှၤလၢအဖျိထီၣ်တၢ်သိၣ်လိကၠိ ခီမီန့ၣ် ပယီၤကီၢ်န့ၣ် နဆိကမိၣ်ဆံးတန့ၢ်ဘၣ်, ပယီၤကီၢ်န့ၣ် ကီၤလၤဝါကိးဝဲဒၣ်လၢ Army Academy အိၣ်ဝဲဒၣ်သုးကၠိလီၤဆီအိၣ်မး, အိၣ်လၢသုးကၠိလီၤဆီအိၣ်, ခီမီန့ၣ် ပှၤသုးဖိကိးဂၤဒဲးန့ၣ် အဝဲတချုးလၢအဝဲနုာ်လီၤ, အဝဲနုာ်လီၤသုးအခါန့ၣ် အဝဲဘၣ်ထီၣ်ဝဲဒၣ် Army Academy မးနီၤ, အါတက့ၢ်န့ၣ်ဘၣ်ထီၣ်ဝဲဒၣ်လီၤ, ဒီးအစှၤကတၢၢ် 6 လါ, မ့မ့ၢ်လၢမုၢ်ဆ့ၣ်မုၢ်ဂီၤန့ၣ် 6 လါ မ့မ့ၢ်အသိးလၢပှၤတနီၤဒုဒီး ပယီၤကီၢ်န့ၣ် ပှၤလၢအိၣ်လၢပယီၤကီၢ်န့ၣ် ကနၣ်သ့ၣ်ညါဝဲလီၤ ပှၤတနီၤမ့ၢ်ဖျိထီၣ်တီၤ 10 ဝံၤလီၢ်ခံန့ၣ်, နဖျိထီၣ်တီၤ 10 ဝံၤလီၢ်ခံန့ၣ် ပှၤတနီၤန့ၣ် ဆဲးထီၣ်ဝဲဒၣ်, လဲၤထီၣ်ဝဲဒၣ် ပယီၤသုးအဝဲကၠိမးနီၤ Army Academy ကိးဝဲဒၣ်, အဝဲတနီၤထီၣ်ဝဲဒၣ်လီၤမးနီၤ, ဒီးအါတက့ၢ်လၢထီၣ်ဝဲဒၣ်ဒီးအဝဲ ခီမီန့ၣ် ဘၣ်ဃးလၢ အတၢ်ဆိကမိၣ်ဆိကမး ဘၣ်ဃးလၢတၢ်ပၢတၢ်ပြးသ့ၣ်တဖၣ်န့ၣ် သုသ့ၣ်ဟဲ ဟ့ၣ်လိာ်ဟဲဒိဝဲဒီးလၢန့ၣ်အကျါန့ၣ်ဒီး မ့မ့ၢ်လၢ NCA တၢ်ဂ့ၢ်န့ၣ်ဒုး အဝဲတဲဝဲယံၤ ဘၣ်မနုၤလဲၣ်, မ့ၢ်အီၤလဲၤဒုး အဝဲမ့ၢ်ထီၣ် အဝဲမ့ၢ်ကဲကီၢ်ခိၣ်နာ်က့သ့ၣ်ဂ့ၤန့ၣ်ဒုး ဘၣ်ဃးလၢ NCA တၢ်ဂ့ၢ်ခါန့ၣ်ဒုး အဝဲဒၣ် ပတဲလဲၣ် အဝဲဒၣ်တဲဝဲဒၣ်လၢ ဘၣ်ဃးလၢ NCA န့ၣ်ဒီး တမၤဟးဂီၤဝဲဘၣ်မး, ခီမီတၢ်လၢကီၢ်ပယီၤတဘ့ၣ်န့ၣ် တၢ်လၢ NCA န့ၣ်, တၢ်လၢ NCA န့ၣ် ပှၤလၢမၤဟးဂီၤတၢ်သ့န့ၣ် အိၣ်ဒၣ်ပယီၤလီၤမး, ပယီၤမ့ၢ်တဲယတမၤ NCA လၢၤဘၣ်န့ၣ် ပှၤလၢအဂၤရဲၣ်န့ၣ်မၤတသ့နီတဂၤလၢၤဘၣ်, အဝဲကတၢၢ်ဖဲန့ၣ်လီၤ. နပယီၤမ့ၢ်တဲလၢ NCA မူဒံးလီၤန့ၣ် ပှၤလၢအကဟဲနုာ်လီၤန့ၣ် ကအိၣ်ဒၣ်တၢ်လီၤ, ခီမီပှၤလၢတနီၤဒီးနုာ်လီၤဟးထီၣ် ဒီးကအိၣ်လီၤမး, ခီမီဒီးပှၤတနီၤဒီးနုာ်လီၤကဟးထီၣ် ယဲသိး KNU န့ၣ် ခဲခဲန့ၣ် ဖျါလၢ အဝဲဟးထီၣ်လၢ NCA လံနာ်က့ခါဆူညါန့ၣ် အဟးထီၣ်ဟးထီၣ်မ့ၢ်ဘျဲလီၤဒီး အဝဲက့ၤကွၢ်လီၤကဒါလၢ NCA ပူၤလီၤမး, ပှၤတနီၤဒုဒီးတဝၢ်လီၤဘၣ် အိၣ်လၢတၢ်ချၢမ့ၢ်ဒုဒီး ကအိၣ်လၢတၢ်ချၢန့ၣ်မးနီၤ, ခီမီအကဲ NCA န့ၣ် ကဲဒ်သိး petrol တဘ့ၣ်လၢပယီၤအိးထီၣ်ဃာ်ဝဲလၢ ပှၤကက့ၤမၤဝဲဒၣ် integration မးနီၤ, integration ခီမီန့ၣ် ကက့ၤပာ်ဃုာ်ပာ်ဂီၢ် ကကဲထီၣ်ဝဲဒၣ်သ့ၣ်တဖၣ်န့ၣ် ပယီၤမၤဝဲဒၣ်အဃိန့ၣ် တပတုာ်ဝဲဒၣ်ဘၣ်မး တၢ်တခါန့ၣ်, ဒီးအဝဲန့ၣ်အီၤဒုန့ၣ် ဒီးတၢ်မၤတၢ်ပျုၢ်တၢ်ခးဒု တဘျီတဘျီဒုကလီၤဆီတစဲးတစဲးမးလဲၣ်, ဒီးမၤဝဲဒၣ် ဖဲဖဲပှၤခိၣ်ပှၤနၢ်သ့ၣ်တဖၣ်ဒီးထံအကီၢ်အခိၣ်နၢ်နၤလဲၤမးနီၤ, ဖဲန့ၣ်မ့ၢ်ကွၢ် အဝဲလဲၤခိၣ်နၢ်လဲၤအိၣ်, ဒီးအဝဲအံၤမ့ၢ်တၢ်တခါလၢ ပယီၤ ခီမီန့ၣ် ပှၤအိၣ်ဒီးပှၤထံပှၤကီၢ်အံၤတၢ်သ့ၣ်တဖၣ် သုမ့ၢ်ကွၢ်သုကထံၣ်လီၤဒိဃာ်ဝဲတၢ်ဂီၤ, အဝဲဒၣ်ယဆီၣ်နၤဝဲဒၣ်ဖျါထီၣ်ဝဲဒၣ်, အဝဲဖျါထီၣ်ဆၢကတီၢ်ဒၣ်ဝဲဒၣ် အဃိန့ၣ်ဒီး အဝဲမ့ၢ်တၢ်တခါလၢ ပယီၤမၤဝဲဒၣ် ဒီးပယီၤန့ၣ် ပတဲလဲၣ် ပတဲလဲၣ် ပယီၤမၤကိးနံၤဒဲးလီၤမး ပယီၤသုးမုၢ်ဒိၣ်န့ၣ်အဃိန့ၣ် လၢနကလဲၤဆီတလဲပယီၤသုးမုၢ်ဒိၣ် လၢနကလဲၤဆီတလဲမတၤဒုမတၤဒုန့ၣ် တမ့ၢ်တၢ်လၢအညီကါက့ၤဘၣ်. ဒီးပယီၤနာ်က့မၤတနံၣ်ညါအံၤဒီး သုးမုၢ်ဒိၣ်ဒီးမၤဝဲဒၣ်ဒီး လဲၤဝဲဒၣ်ဘျ့ဘျ့ဘျီစီ တၢ်ကီတၢ်ခဲတအိၣ်ဘၣ် လဲၤဝဲဒ်သိးလၢအတၢ်ရဲၣ်တၢ်ကျဲၤအသိးမးနီၤ. အဃိန့ၣ် ပယီၤသုးမုၢ်ဒိၣ်ဂၤလဲၤတုၤဖဲလဲၣ် အတၢ်လိၣ်အံၤဒီး အဝဲန့ၣ်မ့ၢ်ဒၣ်တၢ်တခါလၢ အဝဲဒၣ်ယအဲၣ်ဒိးတဲပၠးသုဘၣ်ဃးလၢပယီၤတၢ်ဂ့ၢ်မးနီၤ. ပယီၤတၢ်ဂ့ၢ် မ့မ့ၢ်လၢ တၢ်ဂ့ၢ်လၢအဂၤဒု တဲလဲၣ် တၢ်ဂ့ၢ်လၢအဂၤဒုအလီၤဆီဒုတအိၣ်ဘၣ်. ပယီၤကီၢ်ဒုဘၣ်ခိးကွၢ်က့ၤလၢခဲခဲဒု 28 သီ 29 သီ အသီ 35 ကီၢ်မးန့ၣ် ဒီးကမၤဝဲဒၣ်တၢ်ဃုထၢထီၣ်ကီၢ်ခိၣ်ကီၢ်နၢ်အဃိန့ၣ်ဒီး အဝဲန့ၣ်ဒုပကထံၣ်ဘၣ်တၢ်ဆီတလဲဖဲန့ၣ်တခါပယီၤကီၢ်မးနီၤ. ဒီးတၢ်ဂ့ၢ်လၢယအဲၣ်ဒိးတဲဆူညါတခါဃီဒုန့ၣ် ခဲခဲတၢ်ဂ့ၢ်ဘၣ်ဃးလၢ အခဲခဲန့ၣ် အမဲရကၤန့ၣ် အဝဲလဲၤခးဝဲဒၣ် Iran ကီၢ်န့ၣ် Iran ကီၢ်တၢ်တဘ့ၣ်လဲၤခး Iran န့ၣ် အမဲရကၤဒီးအံၣ်စရ့လးန့ၣ် အိၣ်လၢအံၣ်စရ့လးန့ၣ် အိၣ်လၢပီၣ်လဲၣ်ခိၣ်ထီဒၣ်လီၤ. အဝဲလဲၤခးဝဲ Iran ကီၢ်အဃိန့ၣ်ဒီး ခဲခဲန့ၣ် Iran န့ၣ် ပံးဝဲဒၣ်ဖဲအဃိန့ၣ် ပံးဝဲဒၣ်သိကျဲ ပှၤလၢအပှ့ၤသိန့ၣ်ဘၣ်ဖဲန့ၣ်န့ၣ် သိပှ့ၤထီၣ်ဒီးခဲအံၤန့ၣ်တကးဘၣ် လၢ Yemen ကီၢ်န့ၣ် အိၣ်ဝဲဒၣ်ဒီး ပှၤတဒူၣ်ယဲကိးလိာ်သးလၢပှၤအဖီၣ်တၢ်စုကဝဲၤကိးဝဲဒၣ်လၢ Houthi န့ၣ် ခဲခဲန့ၣ် Yemen Houthi မ့ၢ်ဂ့ၤန့ၣ် ပှၤတဒူၣ်န့ၣ်ခဲခဲန့ၣ် အဝဲခးဝဲဒၣ်အံၣ်စရ့လးက့ၤ မ့ၢ်န့ၣ် ပှၤတဒိၣ်ယၤကီၢ်တဘူးလိာ်သးဘၣ် ကီၢ်ဘူးဒီး Saudi Arabia တဘ့ၣ်န့ၣ်ကီၢ်တဘူးဘၣ်နီၤ. အခီမီန့ၣ် ကီၢ်ဖးဒၣ်အံၤဖးယံာ်ကညါ ဘၣ်ခးကၠိလိာ်သးဒီးကျိဖးဒိၣ်အံၤ ကျိယူၤဘၣ်လဲၣ်လီၤ. အံရၣ်န့ၣ် အဝဲခးကၠိအံၣ်စရ့လးယ့ၣ်လီၤအံၤ ခးကၠိအံၣ်စရ့လး ခးကၠိလိာ်သးလဲၣ်လီၤ အံၣ်စရ့လးဒ်လဲၣ်လၢကဘီယူၤယဲၢ်. အဃိန့ၣ်ဒီးခဲခဲန့ၣ် တၢ်ဂ့ၢ်ကီန့ၣ် ဘၣ်သ့ၣ်န့ၣ် သိန့ၣ်ပှ့ၤကထီၣ်ရူၢ်ဒီးသိပှ့ၤတလီၤလီၤဘၣ်. အဝဲမ့ၢ်လဲၣ်န့ၣ် ခဲခဲန့ၣ် ခီဖျိလၢ Iran န့ၣ် ပံးဝဲဒၣ်ဖဲအဃိန့ၣ်ဒီး ခဲခဲန့ၣ် တၢ်ဒုးမ့ၢ်ကဲထီၣ်ကးဖဲ Yemen အံၤန့ၣ်ဒီး Yemen န့ၣ်ကပံးဝဲဒၣ်တလိၣ်ယ့ၣ်လီၤ. ဘီနၤလဲၤတဘူးယ့ၣ်ဘၣ်. အခီမီန့ၣ် သိလၢအိၣ်ဖဲတဒူၣ်အံၤန့ၣ် သိလၢ Saudi Arabia သိ သိဖဲကီၢ်တဒူၣ်အံၤန့ၣ် အဝဲန့ၣ် လဲၤလံန့ၣ်ပာ် အဝဲလဲၤကန့ၢ်ဝဲလၢတပာ်လီၤ. မ့ၢ်လဲၣ် အိၣ်လၢတဒူၣ်ဒီး အဝဲပတၢ်ဖဲလီၤ. ခီမီလဲၤဝဲကန့ၢ်လၢပှၤဟ့ၣ်ကျိၣ်ဟ့ၣ်စ့လၢ တဲလိာ်သးနၢ်ပၢၢ်ရၢန့ၣ်ကန့ၢ် နတမံၤတမံၤန့ၣ် သိပှ့ၤကထီၣ်လီၤတံၢ်လီၤ. အမဲရကၤန့ၣ် သိပှ့ၤထီၣ်လဲၤကိးလီၤခဲ မ့ၢ်လဲၣ် အဃိန့ၣ်ဒီးမၤတဘၣ်ဘၣ်. အဝဲအမဲရကၤကီၢ်ခိၣ်တဂၤဒီး တဲယၤလဲၣ် အကဘၣ်အိၣ်ဒံး 20 ခံမး 2026, 2026, 27, 28 မးနီၤ အဝဲဒၣ် 28 မးန့ၣ် အဝဲအတၢ်န့ၣ် အကကတၢၢ်အမဲရကၤကီၢ်ခိၣ်န့ၣ် ဒီးအမဲရကၤကီၢ်ခိၣ်ခဲအံၤတဂၤအီၤဒ်န့ၣ် ဖျါလၢပှၤသူအီၤသ့ ပှၤတဲအီၤဒီးသ့ အဝဲဖျါလၢ အမဲရကၤကီၢ်ခိၣ်ဝဲဖျါဒ်သိးလၢ ခီမီန့ၣ် ပှၤမ့ၢ်တဲဒီးမ့ၢ်လိၤနၢ်ကုဒီး အဝဲယါတံၤတံၤလီၤအဃိန့ၣ်ဒီး ပှၤတနီၤန့ၣ် တဲဝဲဆိလၢ ဘၣ်သ့ၣ်သ့ၣ်ကဆီတလဲက့ၤတၢ်သိၣ်တၢ်သီလၢကဒုးအိၣ်ထီၣ်ဝဲဒၣ် ကီၢ်ခိၣ်တဂၤ ကဲကီၢ်ခိၣ်န့ၣ်သၢဘျီမး ကဲကီၢ်ခိၣ်န့ၣ်သၢဘျီစ့ၢ်န့ၣ် တဘျီန့ၣ် 4 နံၣ် 4 နံၣ် ခီမီခဲခဲန့ၣ် အမဲရကၤတၢ်သိၣ်တၢ်သီန့ၣ် ကီၢ်ခိၣ်တဂၤန့ၣ် ကဲ ပှၤတဂၤန့ၣ် ကဲကီၢ်ခိၣ်န့ၣ်ခံဘျီလီၤ. တဘျီန့ၣ်တနံၣ် ဖဲတဘျီန့ၣ် 4 နံၣ် ခံဘျီန့ၣ် 8 နံၣ် ခီမီန့ၣ် အဝဲခီန့ၣ် ဖျါလၢ ပှၤတနီၤန့ၣ် ကအဲၣ်ဒိးဟ့ၣ်ဂံၢ်ဘါလၢ ကအဲၣ်ဒိးကဲထီၣ်ဝဲဒၣ် Donald Trump န့ၣ် အဝဲကစဲးကဲဝဲကီၢ်ခိၣ်ဒံးဆူညါဒံးအဃိန့ၣ်ဒီး အမ့ၢ်ဆီတလဲဝဲတၢ်သိၣ်တၢ်သီမ့ၢ်န့ၢ်အီၤဒုဒီး အဝဲကစဲးဘၣ်သ့ၣ်သ့ၣ် တၢ်ဃုထၢမ့ၢ်နၢၤမး တၢ်ဃုထၢမ့ၢ်နၢၤ ကကဲထီၣ်ဘၣ်ကီၢ်ခိၣ်ဆူညါဃီန့ၣ်ဒီး သ့က့ၤ နခီဒုန့ၣ် လၢတဂၤလၢယတၢ်ပဲာ်န့ၢ်အီၤဖးဒီး အကဲထီၣ်သးန့ၣ် ဖးကီညါ မ့ၢ်လၢကီၢ်ခိၣ်တဂၤအီၤဒု ပှၤကဲအီၤအိၣ်ဒီဒူၣ် ပှၤအဲၣ်အီၤဒိၣ်ဒီဒူၣ်န့ၣ် ပှၤတကဲအီၤအိၣ်ဝဲဒီဒူၣ်လီၤ. ဘၣ်ဆၣ်သနာ်က့ဒု ပကဘၣ်ခိးကွၢ်လၢတၢ်ဆီတလဲမး တၢ်ဆီတလဲမ့ၢ်အိၣ်ဘၣ်ဖုးပှၢ်တၢၢ်ဒု ခီမီန့ၣ် အဝဲကဲဝဲကီၢ်ခိၣ်တဝီညါအံၤ ဒုကကတၢၢ်လၢ 2028 မး 27 န့ၣ် ခဲမီန့ၣ် 27 န့ၣ် ပှၤကစးထီၣ်မၤဝဲဒၣ်ကိးဝဲဒၣ် campaign လၢကစးလူၤတဲလီၤ. မ့ၢ်တဂၤကဲထီၣ်ကီၢ်ခိၣ်ဒီး 27, 28 28 လီၤဒ်န့ၣ် တၢ်ဃုထၢကဘၣ်လၢ 28 တၢ်ဃုထၢကဘၣ် 28 လီၤ လၢ 29 န့ၣ် ကီၢ်ခိၣ်န့ၣ်ကထီၣ်လၢသီတဂၤ. အဃိန့ၣ် Donald Trump ဒုန့ၣ် အဝဲမ့ၢ်ဆီတလဲဝဲတၢ်သိၣ်တၢ်သီလၢကီၢ်ခိၣ်တဂၤကဲဝဲ ပှၤတဂၤကဲကီၢ်ခိၣ်မ့ၢ်န့ၢ်သၢဘျီန့ၣ် အဒိ လၢခဲကီၢ်တဝီတၢ်ဃုထၢလၢ 2028 န့ၣ် တၢ်ဃုထၢမ့ၢ်နၢၤအီၤဒုန့ၣ် အဝဲကကဲဘၣ်ဒီးကီၢ်ခိၣ်တဖဲန့ၣ်တဝီကဒီး အဝဲန့ၣ်ကစဲးပၢကဒီးဝဲလၢ 28, 28 လီၤန့ၣ် 29, 30, 31 တုၤလၢ 32 နံၣ် 2032 မး တုၤလၢန့ၣ်မး အဝဲန့ၣ် အဝဲန့ၣ်မ့ၢ်တၢ်တခါလၢ အဝဲဒၣ်ဘၣ်သ့ၣ်ညါနဝဲ နဖဲတၢ်ခံနံၣ်တီၢ်ပူၤဒုဖးနး ဘၣ်မနုၤလဲၣ် အမဲရကၤန့ၣ် ကဲကီၢ်တဘ့ၣ်လၢဒိၣ်ဘျီဒုန့ၣ် တအဲၣ်ဒိးလၢအမဲာ်သၣ်ဟးဂီၤဘၣ်. ခီမီမ့ၢ်မၤလံလီၤန့ၣ် ကဘၣ်နၢၤလီၤ တဆူတသ့ အဆူတသ့ဘၣ်မး. အဃိန့ၣ်ဒီး မ့ၢ်စဲးဒုးဝဲဒၣ်ခဲဒီး မ့ၢ်စဲးဒုးဝဲဒၣ်ဒီး ပှၤသ့ၣ်တဖၣ်နာ်က့ဒီး မ့ၢ်တဟ့ၣ်ဃာ်ယံၤဘၣ်ဒီး ပှၤမ့ၢ်ပံာ်သိကျိၤခံခါလၢာ်ဒု သိဒုပှ့ၤထီၣ် ကီၢ်အံၣ်ရှါန့ၣ်ဒု ဘၣ်ဒိဖးဆါ ကီၢ်အံၣ်ရှါန့ၣ် သိတအိၣ်ဘၣ်မး မ့ၢ်တဲသိအိၣ်နာ်က့မးအိၣ်မး သိအိၣ် ကီၢ်အံၣ်ရှါသ့ၣ်တဖၣ်အံၤန့ၣ် သိအိၣ်နာ်က့သ့ၣ်န့ၣ် သိအိၣ်ဒီဒူၣ်ဒီထၢလၢကဆါဂီၤတအိၣ်ဘၣ်မး စးထီၣ်တုၤလၢန့ၣ် အံၣ်ရှါကီၢ်အံၤန့ၣ် တၢ်တကွဲးန့ၣ် အံၣ်ရှါကီၢ်တဒူၣ်အံၤတဲဒူၣ်အံၤ အဃိန့ၣ် ဖဲမဟါကီၢ်တသီခံသီန့ၣ် Philippines န့ၣ် အဝဲသ့ၣ်ဘၣ်မၤဝဲဒၣ် emergency ကိးဝဲဒၣ်လၢဘၣ်ဃးလၢ အသိမး ဘၣ်ဃးလၢသိတအိၣ်ဘၣ်အဃိန့ၣ် ထံကီၢ်ဒီတဘ့ၣ်န့ၣ် Philippines န့ၣ် ခဲခဲန့ၣ် အဝဲအိၣ်ဝဲဒၣ်လၢ အဝဲဂ့ၢ်ဂီၢ်အူ ခီမီန့ၣ် ဂ့ၢ်ဂီၢ်အူ တၢ်ကိၢ်တၢ်ဂီၤဆၢကတီၢ်မး ဂ့ၢ်ဂီၢ်အူန့ၣ် Philippines မ့ၢ်ဃိလဲၣ် Philippines န့ၣ် လိၣ်ဘၣ်သိအါမး ထံ Philippines န့ၣ် Philippines န့ၣ် တၢ်ဘူၣ်တဂ့ၤဘၣ်ယဲ အိၣ်ဒၣ်လၢပီၣ်လဲၣ်ပူၤနၤယၤ ပီၣ်လဲၣ်ဒိၣ်န့ၣ် အသိတအိၣ်ဘၣ် အကဲထီၣ်တၢ်ဂ့ၢ်ကီတခါယဲလီၤ. အဃိန့ၣ်ဒီး Philippines န့ၣ် အိၣ်ဒၣ်လၢကီးဒူၣ် Philippines ကီးဒူၣ်အံၤ ကီးဒူၣ်အံၤန့ၣ် အဝဲ Philippines ကီးတဒူၣ်န့ၣ် နမ့ၢ်လဲၤထီၣ်က့ၤလီၤ နဘၣ်သူဝဲဒၣ်ချံသ့ၣ်န့ၣ် နဘၣ်သူချံဘျီဒုန့ၣ် ချံကဘီသ့ၣ်တဖၣ်န့ၣ် ချံကဘီသ့ၣ်တဖၣ်န့ၣ် အသူဝဲဒၣ်တက့ၢ်လၢ diesel လီၤ. အဝဲတလဲၤသူ အဝဲက့ၢ်လၢ diesel အဃိန့ၣ် ခဲခဲန့ၣ် လီၤဆီဒၣ်လၢ diesel လၢ ပှၤသူဝဲဒၣ်ချံမ့ၢ်ဂ့ၤ ကါမ့ၢ်ဂ့ၤ လၢတီၢ်တၢ်ဒိၣ်တၢ်ထီဒိၣ်န့ၣ် အတက့ၢ်ပှၤသူလၢ diesel အဃိန့ၣ် ခဲန့ၣ် သိတအိၣ်ဘၣ်အဃိန့ၣ် အဝဲကဲဝဲတၢ်ကီတၢ်ခဲလၢကီၢ်အံၣ်ရှါခဲလၢာ်အဂီၢ်န့ၣ် ကဲတၢ်ကီတၢ်ခဲလီၤမး ပတဲလဲၣ် လၢတရူးဒၣ်လဲာ်န့ၣ် ကဲတၢ်ကီတၢ်ခဲန့ၣ် ထံကီၢ်တဘ့ၣ်တဘ့ၣ်န့ၣ် တဆါဒ်လိာ်သးသိလၢၤဘၣ်ခဲန့ၣ် အဃိန့ၣ် ကဲတၢ်ဂ့ၢ်ကီဖးဒိၣ်မး အဃိန့ၣ်ဒီး ဒ်သိးလါဝဲနာ်က့ခဲအံၤ စးထီၣ်ဟးလၢခီၣ်ဒီဒူၣ်လံ လၢအကီၢ်န့ၣ် သိတအိၣ်ဝဲ လၢအကီၢ်န့ၣ် ကဲဘၣ်စံ အဝဲကဲဝဲဒၣ် landlocked country ဘၣ်ဒီး အဝဲမ့ၢ်ပှ့ၤသိန့ၣ် အဝဲကဘၣ်ပှ့ၤခီဖျိဝဲဒၣ်လၢယိၤ မ့တမ့ၢ်လၢ Vietnam အိၣ် မ့တမ့ၢ်န့ၣ် ကဘၣ်ပှ့ၤခီဖျိလၢပယီၤအိၣ် ပယီၤဒီးနးဒီးယ့ၣ်လီၤ ပယီၤဒီးနးနးယ့ၣ်လီၤ Vietnam ဒီးနးနးလီၤ Cambodia ဒီးနးနးလီၤ ကဘၣ်က့ၤပှၤမ့ၢ်ဧါ ကနဲယိၤန့ၣ်မးန့ၣ် ပှၤပာ်လၢထံဆးလံန့ၣ် ယိၤနာ်က့နးနးယ့ၣ်လီၤအဃိန့ၣ်ဒီး အကဲဝဲတၢ်ဂ့ၢ်ကီ ဖးဒိၣ်မး ကဲဝဲတၢ်ဂ့ၢ်ကီဖးဒိၣ်ဒီး ယဆိကမိၣ်လၢ ခါဆူညါဒုး သိပှ့ၤကထီၣ်ရူၢ်လီၤ တၢ်ဒုးဝဲမ့ၢ်တကတၢၢ်ဘၣ်ဒုး သိပှ့ၤကထီၣ်ဒီးသိဒုး ပှၤကဘၣ်ကီဘၣ်ခဲဒီဒူၣ်ဒီထၢမး အဝဲဒုးမၤတဘၣ်ဘၣ်. မ့ၢ်ဒၣ်အဲၣ်ဒိးတဲ အဲၣ်ဒိးဟ့ၣ်ခီဟ့ၣ်နီၤသုလၢ update တစဲးဖိယါမးနီၤ. ခဲတၢ်ညါန့ၣ်ကတဲတစဲးဖိလီၤနီၤ. အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲး ပှၤဒိကနၣ်တၢ်ဖိနီၤ.